ကဲ ဒီပုၢ်ဒီဝဲၢ်ဧၢနီၤ, တနံၤညါအံၤ ယဟဲလၢ ပှၤဟံၣ်တဖျၢၣ်နီၤ, ပကဟဲကွၢ်သကိးဝဲဒၣ် ပပှၤကညီ အတၢ်အိၣ်သကိးလိာ်သးလၢညါနီၤ, ပှၤမုၣ်ကနီၤဖိသၣ်ခွါသ့ၣ်တဖၣ် အတၢ်ထံၣ်လိာ်သး တၢ်ဟဲအိၣ်သကိးလိာ်သး ဒီးတၢ်ဒိထါတနီၤ, ယဆိကမိၣ်သးလၢပဒီပုၢ်ဝဲၢ်လၢကီၢ်ချၢတနီၤနီၤန့ၣ် ဘၣ်ဒီးတထံၣ်ဘၣ်ဝဲဒၣ်တၢ်ဒ်အံၤသ့ၣ်တဖၣ်ဘၣ်န့ၣ် ယံာ်လံ. အဝဲအံၤန့ၣ်မ့ၢ်ဒီးအ area န့ၣ် အိၣ်ဒီးညၣ်ကမါ အိၣ်ဒီးသဲးထူၣ်ဝၣ်ထူၣ်သ့ၣ်တဖၣ် ပကွၢ်ဃံလၤဂ့ၤမးနီၤ. ခဲခါအံၤန့ၣ်ဒီး ယဆိကမိၣ်သးလၢယအဲၣ်ဒိးပျးဂ့ၤဒီပုၢ်ဒီဝဲၢ်သ့ၣ်တဖၣ်တစဲးဖိ, ဒ်သိးဒီးပဒီပုၢ်ဒီဝဲၢ်သ့ၣ်တဖၣ်န့ၣ်ဒီး ကထံၣ်ဘၣ်ဝဲဒၣ်မ့ၢ်နီၤ, တၢ်အိၣ်တကံၢ်အိၣ်သကိးလိာ်သးန့ၣ် ပှၤစံးပှၤကတိၤဝဲဒၣ်ဒ်လဲၣ် ပှၤဒိထါဒ်လဲၣ်ကန့ၣ်မ့ၢ်နီၤ. ကဲ ခဲအံၤန့ၣ် ပကကွၢ်သကိးခဲခါအံၤလီၤ. လီၤခွါ, နဟဲမးနတသီၣ်နတသဲးမ့ၢ် နသးဝံၤပှၤကထံၣ်နမဲာ်ဃီဧါ. ယဟဲကိးနၤဘိယဲဘၣ် ခွါမုၣ် ယမဲာ်ဆှးယတဘါလံ, ပှၤဒိၣ်တၢ်တဂ့ၤဘၣ်လၢလၢဃးယဲ. ဆၢမုၢ်လၢ်နဟဲကိးပှၤဖးယံာ်လံ. မ့ၢ်ဘၣ်လီၤ. မ့ၢ်ဝဲ. ဒီးယဟဲဆိကမိၣ်လၢ ယဟဲအိၣ်ကိးဝဲနၤမး ယနၢ်ဟူလၢနမံၤကန့ၣ်ကန့ၣ်ဒီး ထံၣ်နၤနီတဘျီဘၣ်ဒီး ထံၣ်အီၤယၤဒုးနဖုးဧါ. ဖုးဘၣ်, ကျါဒၣ် ဖုးနီတဘျီဘၣ်. ဝဲပတဲတၢ်ဟဲဝၣ်ဖျိးကီၢ်ဝ့ၤဘီ ဒီးအိၣ်လၢခံစံၣ်ဝဲဝီၤဒီး စံၣ်ဝဲဘၣ်, ဒ်သိးတဲထါဖိဝဲဒၣ် ပဟဲဘျုးလိာ်သးသီကၠီပ့ၤဒိအိၣ်သရီယုၢ်ဒီး ဖီလၢခံတအိၣ်လၢၤဘၣ် တဲဒၣ် တဲနၤလိၤလိၤ. မ့ၢ်အိၣ်ဒ်သိးနတၢ်တဲယၤ နတၢ်န့ၣ် အိၣ်ဝဲကိးထံဝဲဒၣ် မ့ၢ်အိၣ်ဒ်သိးနတၢ်တဲအံသၣ်ဒီးမ့ၢ်ယအီၣ်ကဲ. ကၠီလီၤဖိသၣ်ခံစု ကိးဒ်န့ၣ်အိၣ်ဒ်န့ၣ်လီၤတဲဒၣ်, အကိးနၤလၢဒ့မုၣ်ဘၣ်န့ၣ် တၢ်န့ၣ် ကိးပှၤဒ့မုၣ်ကြၢးဘၣ် ဘၣ်ကိးပှၤလၢနီၢ်ဃီ, ကိးတၢ်လၢနီၢ်သးတူၢ်ဧါ တၢ်ဒိၣ်တၢ်ဂ့ၤလၢ ပကိးနၤလၢနီၢ်ဒုးတၢ် ပကနၢ်ဘူၣ်ဧါ ပကိးနၤလၢဒ့မုၣ်မးနီၤ, ဒ့မုၣ်လီၤအဲၣ်ပကိးနၤ, နမ့ၢ်ကိးပှၤလၢဒ့မုၣ်ဒုးဘၣ်ပသးမုာ်, နသးမုာ်ခဲကီးသးအုးဒီး နဒီမုၣ်အိၣ်နတၢ်မၤယၤလဲၣ်, ပှၤဒ့မုၣ်ဒုးပကိးနၤလၢကၠီန့ၣ်ယၤ, နဒီမုၣ်အိၣ်နတၢ်မၤကဲလီၤမ့ၢ် ဒီတအိၣ်ဘၣ်န့ၣ်, ဒီအိၣ်သ့ဧါ, အိၣ်ဘၣ် ဒ်သိးပှၤတဲဝဲထါဒီး ပှၤဒိးညီ ဒိးပှၤဘျၣ်မး ပှၤတဲဝဲ, ဘျၣ်ဘၣ်, ပှၤတဲတၢ်လိၤလိၤ တဲတၢ်လိၤလိၤ လိၤနီၣ်ပျၢ်ပှၤထီၣ်သ့ၣ်လိၤ, နီၢ်ဝဲမ့ၢ်ကိးလီၤဝဲမ့ၢ် တိၤစဲးလံၣ်စဲးသု နလံၣ်ယၤသု နဒ့မုၣ်န့ၣ်, ကွၢ်နမဲာ်တဘၣ်ဒီးနလံၣ်တၢ်သု, နီၢ်တမ့ၢ်ပှၤဒိၣ်ဖိ ကတိၤယိယိအီၣ်ယိယိ, မ့ၢ်ယၤတၢ်န့ၣ်, ဘၣ်ကမ့ၢ်ဧါ ကွၢ်လၢနမဲာ်သၣ်ဘၣ်ဒီးနဒီအိၣ်လံ ဆိကမိၣ်မး, အိၣ်ဒုးနၢ်နၤဘၣ်ယဲ, ယဟးဒီးလၢကၢ်ဖဲထံၣ်ပှၤဂ့ၤ လီၤအဲၣ်ယၤသနာ်တအိၣ်မးနီတဂၤမး, ဒ့မုၣ်, မ့ၢ်ယၤတၢ်န့ၣ်, ကလုၢ်ဆၢယီၢ်ကွဲးကၠီသးခါဒီးစုၣ်ဖီ, ပှၤလၢနၤတခီ တခီခါအံၤလၢဖီ တၢ်မ့ၢ်ကလၢနၤတခီ ဒ့မုၣ်ဧၢ နတဲလၢယၤဒ်ယၤအဖီ, အီၣ်ကၢ်သံလီၤယၤဒ် ဝဲဒၣ်ပဒိၣ်တၢ်တဂ့ၤအီၤ လၢအၢလၢဃးဒ်သိးဒီး ပှၤတဲသ့ဘီဒ့တဲတၢ်သ့, လၢအၢဘၣ်မီၢ်သီနၤဒ်ဒီအိၣ်ဝဲကိးထံၣ်ဒံး, အိၣ်ဘၣ်လၢနၤဃီဒီအိၣ်န့ၣ်, ပှၤပိာ်ခွါမ့ၢ်န့ၣ်, အလံၣ်မးအါမး, အလံၣ်မးဘၣ်, အခါလီၤခီၣ်သၢသွါဘျီန့ၣ်, အဖုပှၢ်နာ်က့ဖိသၣ်ခွါ, ဝဲဒၣ်တယုၢ်ဝဲ ဝဲဒၣ်လၢမိၢ်ဆံးဆါလီၤဝဲ အိၣ်ကဲအံၤဂ့ၤ ကဲတဂ့ၤဘၣ်ကဲ လၢကၢၢ်ဒီးယဲဒၣ်န့ၣ် ကၢၢ်ဘၣ်နခုဂ့ၤမးမး, ခုနီၢ်ခီၣ်ယဲဒၣ်ယသိးပတဲထါဖိလၢ ကၠီကၢၢ်ကၠီယွၤတခွဲဘိ ပသၣ်ဂီၤလၢတီမုၢ်လိၤန့ၣ် ဒ့မုၣ်, မ့ၢ်ကျးန့ၣ်တၢ်မ့ၢ်ဘၣ်, အိၣ်လၢတၢ်စံးဘၣ်တ့ဒိး, မ့ၢ်နၤဒ်ယကွၢ်ဒီး တကၢၢ်ဘၣ်မး, ကၢၢ်ဝဲ, တၢ်ညီလၢခုဝဲမ့ၢ်, ခုဒ်သိးဒီးနၤနအဲၣ်ပှၤနီၢ်ခီၣ်ဧါ, ပမ့ၢ်အဲၣ်နၤခဲကီး, မ့ၢ်အိၣ်ဒီးဒီမး ပဆိကမိၣ်လၢ, ဒီတအိၣ်ဘၣ်န့ၣ်, ဒီအိၣ်လံဘၣ်ကတဲဘူၣ်ဘၣ်, အဒီမ့ၢ်အိၣ်တဲဘူၣ် တဲဘူၣ်ဘၣ်ဘူၣ်ဘၣ်တဲဘၣ် ဝဲပိာ်မုၣ်ဝဲတဲ နီၢ်ဝဲကိးမုၣ်ထိၣ်ယၢၤ, အီၣ်တၢ်ဝံၤမၤတၢ်ဘၢဘၣ် ပိာ်မုၣ်, ဒီအိၣ်တဲဘူၣ်ဘၣ်တဲဝဲဒၣ်, ဒီအိၣ်ဘၣ်, ယန့ၣ်ဒီမ့ၢ်ဘၣ်န့ၣ် ယၤလၢယၤဘျုးမးမးယန့ၣ်, တဲဘၣ်ဒီဒံး, ပအီၣ်ဝံၣ်ဘၣ်သးလၢအီၣ်လၢနစုလီၢ်န့ၣ်, ဒိၣ်တၢ်တဂ့ၤဘၣ်ယၤနစုလီၢ်နီၢ်, နီၢ်ဂ့ၤစုလီၢ်နမူ, နမူနဟီနသံပူၤ တဲအံၤသီထါဖိ မ့ၢ်အိၣ်ဒ်သိးနတၢ်တဲအံၤသၣ်ဒီးမ့ၢ်ယအီၣ်ကဲ, ယန့ၣ်ယၤလၢပှၤဘျုးမးယၤ မ့မ့ၢ်လၢဝဲဒၣ်, ဒီမ့ၢ်တအိၣ်, ယမ့ၢ်ယၤဟဲနတဘျုးက့ၤတဲနဒီတဂ့ၤဧါ, တယုၢ်ဝဲပဒီတအိၣ်ဒီး, ဒီမ့ၢ်သ့ၣ်ညါဒီး, သးထီၣ်ယၤ, နီၢ်ခီၣ် ဒီမ့ၢ်အိၣ်မၤနယၤန့ၣ်ဘျုးဘၣ် ပဖံးအီၣ်ယၢၤဘၣ်ဝဲလၢပဟံၣ်န့ၣ်, ပယၢၤဘၣ်ဝဲနၤလၢ အဝဲယဒ့မုၣ်, ဘျုးလၢအဝဲဒၣ်, အိၣ်လၢအဒၢးလၢသဲးကျိးပူၤမီၤကျိးပူၤ တၢ်ဝဲပတၢ်တအိၣ်ပတၢ်တယၢၤဘၣ် ပအိၣ်ဒီးဝၣ်လီၤဃီလီၤဃးယၤ ပအိၣ်ပ ဖိမုၣ်ခံဂၤ လီၤ. တဘၣ်ဘၣ် တၢ်အိၣ်ဒီး တၢ်အိၣ်တၢ်ယၢၤတပှဲၤ အိၣ်ဒီးသဲးကျိးဒီးမီၤကျိး အိၣ်ဒီးညၣ်ကမါပၠးဒံးဒီးပှၤ မ့မ့ၢ်လၢ ညၣ်ကမါလိၣ်တၢ် ပဘၣ်ဟးခိးဘၣ်ညၣ်ကမါလီၤ. ခိးဘၣ်တၢ်ကၢ်တၢ် မ့ၢ်သိးလၢနီၢ်လၢ မ့ၢ်အဲၣ်ဒိးလၢဘၣ်ဒီး အီၣ်ဘၣ်ညၣ်ဖိန့ၣ် အီၣ်ဘၣ်ညၣ်ဖိကၠီၣ်တသိဘၣ်ဒီးဝံၤ လၢန့ၣ်န့ၣ် ဘၣ်ဒီးထးခိၣ်သ့ ပကွၢ်လၢ ထးခိၣ်သ့ဘၣ် ထးခိၣ် ဝဲပအီၣ်မ့ၤပတသ့ထးခိၣ်နီၢ်ခီ သ့ဘၣ်န့ၣ်တဲဒီး အဝဲအံၤန့ၣ် မ့ၢ်ဝဲဒၣ် ပတၢ်ဂီၤမူဖိ လၢပဒိအီၤ လၢတနံၤညါအံၤနီၤ ဘၣ်ဃးဒီးအဝဲဒၣ် ပှၤမုၣ်ကနီၤဖိသၣ်ခွါ အတၢ်ဟဲအိၣ်သကိးလိာ်သး အဝဲန့ၣ် ပဒုးထံၣ်က့ၤပဖိပလံၤသ့ၣ်တဖၣ်လၢခံနီၤ တၢ်ဒ်အံၤသ့ၣ်တဖၣ်န့ၣ် ဆိကမိၣ်သးပှၤလၢအိၣ်လၢကီၢ်ချၢသ့ၣ်တဖၣ်န့ၣ် တထံၣ်ဘၣ်ဝဲဒၣ်လၢၤဘၣ်. ယဆိကမိၣ်သးလၢပှၤအိၣ်ကိးလိာ်သးကဲကဲန့ၣ် တအိၣ်လၢၤဘၣ် တဲညီလိၤလိၤမး. အဃိသတးဒီးန့ၣ်ဒီး ယဆိကမိၣ်သးလၢတၢ်ဝဲန့ၣ် ကဲဝဲဒၣ်တၢ်ဘျုးတၢ်ဖှိၣ်ဖးဒိၣ်တခါ လၢပဒီပုၢ်ဝဲၢ်သ့ၣ်တဖၣ်အဂီၢ် အဃိသတးဒီး ပဘၣ်စံးဘျုးဘၣ် ပအဝဲဒၣ်စးလဲၤမုၣ်ဒီးစးလဲၤခွါခံဂၤနီၤ လၢဟဲဂဲၤန့ၢ်ယၤတၢ်အဒိ လၢတနံၤညါအံၤဒိၣ်မးလီၤ. လၢအဝဲဒၣ်မၤလၢာ်တၢ်ဆၢကတီၢ် လၢပဝဲဒၣ်ပှၤကွၢ်တၢ်ဖိသ့ၣ်တဖၣ်အဂီၢ် ဒ်သိးဒီးကထံၣ်ဘၣ်က့ၤဝဲဒၣ် တၢ်အိၣ်တကံၢ်အိၣ်တကိးလိာ်သးလၢညါ ပှၤဒိလုၢ်ဖိထါဖိသ့ၣ်တဖၣ် အဝဲအံၤန့ၣ်မ့ၢ်တၢ်လုၢ်တၢ်ပှ့ၤလၢပကတဲတ့ၢ်မးလၢပပှ့ၤအီၤလၢကျိၣ်လၢစ့တသ့လၢၤဘၣ်န့ၣ်လီၤ. တနံၤညါအံၤန့ၣ် စံးဘျုးဘၣ် ပှၤလၢအဟဲဒိန့ၢ်ပထါခံဂၤလၢာ် ဒီးပစံးဘျုးဘၣ်ပှၤလၢအကွၢ်တၢ်ဖိသ့ၣ်တဖၣ် ကိးနီၢ်ဂၤဒဲးလီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ.